နီၤ တုၤလံ တုၤလံ, ပကတခွဲးပြၢဒံး, ကွၢ်ကွၢ်ဒံး ကမါဖျၢၣ်အံၤ အဝဲကစၢ်မ့ၢ်တကိးဝဲဘၣ် တၢ်တဟးက့ၤဒီး, ဖိသ့ၣ်လံၤသ့ၣ်ဟးက့ၤဝဲ, လဲၤကွၢ်ကိး, ကမၢဝဲ ဒ့ဖိကျၢၤနီၤ အဝဲလံလၢပၢ်, ကဲလီၤဟ့ၣ်ကွၢ်ဒီး အ့ၣ်လံဒီးနတၢ်န့ၣ်, ကဲလီၤခါအ့ၣ်လံဒီး, ဒီးအ့ၣ်ဒီး လီၤဘျၢကၠူဒီးမကီၢ်, နတၢ်န့ၣ်အီၣ်ဝဲဆၣ်ဖျိးဝံၤလံခီဒီး, ကွၢ်ဒ်နီၤ ဒီပုၢ်ဝဲၢ်သ့ၣ် ပတကပြၢမး ယဲယတစးထီၣ်ဒံးဘၣ် ကၠီသ့ၣ်ခံ, နကတခွဲး, နပၢၢ်ဃီဒီး တလၢၤတၢ်အူဖျၢၣ်န့ၣ်, ကဲနီၤလဲၣ်, ဟဲလၢ, ဟဲကီးလၢနၢ်ဟူဘၣ်အံၤလၢ, ပှၤတၢၢ်ဝဲ, တၢ်အီၣ်ဘၣ်ကဒီး, ကဲဝဲဒၣ်နကျီထီၣ်ဒီးတလၢၤတၢ်အူဖျၢၣ်ဒ်သိးလၢညၣ်ဖိန့ၣ်, အကဘၣ်သးအီၣ်ဆၣ်န့ၣ်, လၢညၣ်ဖိကဟးကအီၣ်နတခွဲးမး, အဝဲနပဲလီၤထီၣ်ဘျးဒ်ကီးလဲၣ်, မ့ၢ်ဝဲ, လၢတၢ်တိၢ်နီၤ, မၤန့ၢ်နတၢ်တိၢ် နီၤ, ကၠးပကျိကျးတီၢ်ကၠိ, ကံကျီကျးကျးတံၢ်နီၤ ကၠးပျီနီၤ ကျးပျီနီၤ ကျးပျီနီၤ မနီၤတီၢ်ကၠးပျီ, မနီၤကျးပျီနီၤ ပျၢ်တ့ၢ်န့ၣ်ဟါ ပျီကနၣ် မကျီကျးမတီၢ်နၢ်, ကၠးပျီထုး ကၠးပျီထုး ကၠးပျီထုး, အဝဲတၢ်ကဲထီၣ် လၢပှၤသ့ၣ်ညိသ့လီၤ ဒီပုၢ်ဝဲၢ်မၤတဘၣ် တူၢ်တန့ၢ်ဘၣ်, အညီဝဲလဲၣ်, လဲၤလံ, ပှၤကစၢ်ကိးဝဲဟးက့ၤပြဲပြဲယဲၢ်ကွၢ်လၢန့ၣ်, အဘျီနခွဲးသ့ဘၣ်ကနၢၤ, ညၣ်ဖိလဲၤလဲၤဒီး ထံၣ်လၢဝံသးစူၤ ဒီပုၢ်ဝဲၢ်လၢအလဲၤ, ဒီပုၢ်ဝဲၢ်လၢအလဲၤပူၤပၤတဂၤ ထံၣ်ဘှဲၣ်လီၤဝဲဆၣ်တၢ်, ထံၣ်လၢကၠီဒီး ဟဲဒီဒူၣ်ဒီထၢဒီး, ခိးလၢပကပျးလီၤစုလီၢ်ခီၣ်ခါဘၣ်ဘ့ၣ်လီၤဒီး ဆ့ကၤအံၤ ဆ့ကညီဂီၤယဲ, အဲၣ်ဝဲဒၣ်ဘၣ်, ယဘၣ်သးက့မိၤဆိလီၤ ယဘၣ်မၤဆိလၢသရၣ်ဒ်နိမဲာ်ညါ, မ့ၢ်မ့ၢ်, ယမၤယတၢ်တအ့ၣ်ဒီး, ကဘၣ်အ့ၣ်, မၤဘၣ်လံ မ့ၢ်န့ၢ်ဆိတဂၤ တခွဲးလွံၢ်ဘ့ၣ်လီၤ မ့ၢ်န့ၢ်ဆိတဂၤမိၤဆိလီၤဝဲ, မ့ၢ်န့ၢ်ဆိတဂၤဒီး နၢၤဝဲန့ၣ်, မ့ၢ်နၢၤတဂၤဒီး ဘၣ်ကိးလီၤဝဲတၢ်အဲၣ်တီမံၤလၢ ကါဃၢၤဒူၣ်န့ၣ် ပကဒိဒီးတၢ်ဂီၤဒီး ဒီပုၢ်ဝဲၢ်သ့ၣ်တၢ်ပှၤန့ၢ်တဂၤ, အဝဲဒၣ်ယဘျီန့ၢ်သၢဘိ ကၠီသ့ၣ်ခံတဘိ, အဝဲဒၣ် ဒ့ဖိလၢဒိန့ၢ်ယတၢ်ဂီၤတဂၤအံၤတဘိ ယဲဒၣ်န့ၢ်နီၣ်ဘိဒံးဘၣ် ဘၣ်တမၤတၢ်အူဒီး, ယကဘၣ်မၤလၢပယီၤတၢ်အူစဲးဖိ, ကဘၣ်ဘျးမး, အကမါဒံးမးနီၤ အငါ လါမဲ လါမဲ ဘၣ်ကၠီဒီး အဆၣ်ဒီး တၢ်ပနီၣ်, ဘၣ်တပံဟီဒီးဆၣ် ဒိဂီၤလိၣ်ဧါ, လါမဲ လါမဲ, အကီ အပွဲကြီးကောင်းကြီး, လါနီၣ်သ့ မလါနီၣ်သ့, အလိၣ်မးလါဒဲး, အူတံၤသူးပီမတၤသွါ ဖျး, ကဘၣ်ဘၣ်ဝဲ, ဘၣ်လံ မၤသးလီၤ ဒီပုၢ်ဝဲၢ်အံၤ, နကွၢ်မ့ၢ်အီၤလဲၤတၢ်အူအံၤ, ပှၤဘျးတၢ်ကျၢၤ, ပှၤဝဲဒၣ်ကိးသ့တၢ်နာ်က့ဘၣ်ဝဲတီတီအကဲးပဝံၤ, အန့ၣ်တဘ့ၣ်လံတစိဘၣ်, နာ်က့, တနၢၤတကဲမူၤဆိဘၣ်နာ်က့ န့ၣ်တဘ့ၣ်လံ အိၣ်ခ့ လဲၤကွၢ်ကဒါ ကဲ ယဆိသးလၢ ပကအိၣ်ဘှံးအိၣ်သါလီၤနီၤ ကၠီခံ, နခွဲးန့ၢ်ပှဲၤဘိလဲၣ်န့ၣ်, ယၤန့ၣ်ခံဘိ, ယဲဒၣ်န့ၣ်ခံဘိက့ၤ အကတၢၢ်တဘိန့ၣ် ဖးဒိၣ်ယူၤထီၣ်သးအုးလၢတခွဲးကကၢ်တူၢ်, ယဲဒၣ်တဘိဒီးဖးဒိၣ်ယဲ တၢ်တဘိန့ၣ် အဖးဒိၣ်ပသ့ၣ်ညါလံန့ၣ်, ယခွဲးလီၢ်ခံတၢၢ်ပတဲတၢ်ဘၣ်ဘၣ်, တဲတၢ်တဘၣ်ဘၣ်, အဘၣ်မးတၢ်မ့ၢ်, ကမါပူၤန့ၣ် ညၣ်အိၣ်ဒီဒူၣ် မၤတဒုးအီၣ်ဆၣ်ဘၣ် တခွဲး ယဲတခွဲးသီၣ်တဲခံဘ့ၣ် အသီၣ်တဲလၢပျံၤတမ့ၢ်လၢကနၣ်ဘၣ်, တဟဲကၠီတခွဲးသၢဘ့ၣ် ကၠီသ့ၣ်ခံတဘ့ၣ်, အဝဲ ယ best friend တဘ့ၣ် ဝံၤဘျီယတၢ်တဘ့ၣ်ဒီး အဝဲဒၣ်သီၣ်တဲလၢာ်ဒီးမၤယလီၤ အိၣ်တီၢ်က့ၤတဘ့ၣ်, တဲတၢ်ဘ့ၣ်န့ၣ်ဟဲကၠီယဲ, တခွဲး, တဲမ့ၢ်လီၤတခွဲးဘ့ၣ်ကါ တဲတၢ်တဘ့ၣ်လီၤ, တဲမ့ၢ်လီၤတံၢ်ယဲ, လၢယဒိၣ်ဂၤထုးထီၣ်ဝဲတဘိယၤ, ဒ်သိးလၢကွၢ်ဒိးဝဲဒၣ်န့ၣ် တၢ်လီၤစဲးပ့လ့ ပ့လ့ ထုးထီၣ်နီၢ်ခီၣ်ဘၣ်, အတၢ်တခွဲးလီၤကွံာ်မၤပျိမး, တၢ်လၢညၣ်န့ၣ် တဲနၤသ့ၣ်, ညၣ်န့ၣ်ပှၤကိးတၢ်တဘိဧါ တဘ့ၣ်ဧါ, တဘ့ၣ်အိၣ် ဒ်သိးကၢခိၣ်ကိးဝဲတဘိနီၤနီၤ, ညၣ်လံၣ်တဘ့ၣ်ဘၣ် တနၢ်ဟူဘၣ် ညၣ်လံၣ်တဘိ, မ့မ့ၢ်ညၣ်အဖးလဲၢ်ဒူၣ်န့ၣ် ကိးဝဲတဘ့ၣ်, ဒီးဆိကမိၣ်ကဘၣ်ကိးနီၤဖးဝဲမး, ဒ်သိးတဲဒိ ညၣ်တညၣ်ပျၢ်ညၣ်ပျၢ်တဘ့ၣ်နီၤ, မ့မ့ၢ်ညၣ်ဂုၤညၣ်ဂုၤတဘိ, ညၣ်ဂုၤတဘ့ၣ်ပှၤတကိးဝဲမး, ညၣ်ကိၢ်ဒီဘ့ၣ်ဝဲယၤ, အိၣ်ဘၣ်အိၣ်တဘိလီၤ, အိၣ်ဒီဘိယၤ, ခဲကလဲၤဒုးကွၢ်လၢ အဝဲတၢ်ဒၢပူၤနာ်က့ခီဒုး တဲလိၤလိၤဒုး ယ best friend တဂၤဒီး အဝဲတခွဲန့ၢ်အါနီၢ်ပှၤမး, ဒီးပုၢ်ဒ့န့ၢ်ကျၢၤ, နာ်က့တၢ်ဒိၣ်ကတၢၢ်တဘိယၤလီၤအံၤ တၢ်တဘိ အဝဲယန့ၢ်ခံဘ့ၣ်လီၤ နာ်က့စိ, ကၠီသ့ၣ်ခံဒီးယၤစိ, ပှၤကါဃၢၤန့ၢ်အါ, ယဆိကမိၣ် 4 ကံလိ, တၢ်ဆၢကတီၢ်တအိၣ်ဘၣ် ဒီပုၢ်ဝဲၢ်သ့ၣ်, ကွၢ်ကပျုၢ်, တၢ်ဆၢကတီၢ်မ့ၢ်အိၣ်န့ၣ်, ယတခွဲဒီနံၤလဲၣ်, တအိၣ်ဘၣ် ဘၣ်က့ၤဒီး ဘၣ်လဲၤထီၣ်ခရံာ်အိၣ်ဖျဲၣ် လၢကစၢၢ်ခိၣ်, အဃိသတးန့ၣ် မၤတဘၣ်က့ဘၣ်, ကက့ၤယဲအီၣ်ဂီၤ, ကွၢ်လၢကကၢ်အီၣ်အဲၣ်ဒိးအီၣ်ချီဆံၣ်ဧါ, အကၠီဒ်နီၢ်ကဆိပၠး အစုလီၢ်ခီၣ်ခါတစဲးဖိဆိကမိၣ်နီၤ, တၢ်တမူတကိးဟးက့ၤဒီးပသးခုယဲ မၢလီၤပှၤဒီး, အဃိန့ၣ်မ့ၢ်တၢ်ခွဲးတၢ်ယာ်လၢအဂ့ၤ OK နီၤ, ဘၣ်ညၣ်ကးဂ့ၤဒိၣ်မး လၢကမၤကိၢ်ဒူ, မ့ၢ်ချုးမ့ၢ်ဒၣ်လၢခံ ယကဟဲမံတီၢ်နီတနၤ, မ့ၢ်ဟဲမံတီၢ်နီတနၤန့ၣ် ယကမၤတခွဲပျံၤလၢမၤသးဒိၣ်ထီၣ်တစဲးဖိ အံၤတခွဲပျံၤ, သီၣ်တဲာ်တကးကီၢ်နၤဘၣ်, ကမီၣ်တကိးသီၣ်တဲာ်ဒီး အိၣ်ကဲထီလၢညၣ်ဖိ, ယထုးထီၣ်မကီၢ် ယပာ်လီၤဆိ ယကဒိတၢ်ဂီၤမူက့ၤ လီၤကဲပ့လ့ပ့လ့ ပျးဝဲဂိၤမီၣ်တကိးကဲ မ့ၢ်ဝဲသ့ၣ်သီၣ်တဲာ်ဖျါ, တခွဲအိၣ်တီၢ်လၢအနးဒ့ခံလိၤ, ခွဲပျံၤတကျၢၤဘၣ်, ကတဲမၤဒ်န့ၣ်လီၤ မုာ်ကတၢၢ်လီၤ, တမ့ၢ်လၢပတီၢ်စးလၢအီၣ်ဘၣ်အီဘၣ် က့ၤက့ၤကၠီအီၣ်ကအီၣ်ဘၣ်အါကီကီ ပတဆိကမိၣ်ယၤန့ၣ်ဘၣ်နီၤ, အဃိသတးန့ၣ် မ့ၢ်တၢ်တမံၤလၢ ပဒီပုၢ်ဝဲၢ်ခွါတဂၤ ဟးက့ၤဝဲဒၣ်လၢ USA ဒီးအဲၣ်ဒိးထံၣ်ယၤဒီးကၠီသ့ၣ်ခံ, အဃိသတးန့ၣ် ပဟဲလၢတၢ်သူၣ်အိၣ်သးအိၣ် ပတၢ် support တၢ်မၤလိာ်ကွဲ ပကတဲမးတၢ်လိာ်ကွဲ support န့ၣ် မ့ၢ်ဝဲဒၣ်တၢ်တခွဲညၣ်နီၤ, အီၣ်လၢအံၤ အဂၤပှဲၤန့ၣ်နီၤ, ပှဲၤဒီးတၢ်ယူးယီၣ်ပာ်ကဲ စံးဘျုးအီၤဒိၣ်မးစ့ၢ်ကီးန့ၣ်လီၤ.